ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိးဒီပုၢ်ဝဲၢ်ကညီဖိတဘျီကဒီး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, လၢပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. တၢ်ကစီၣ်လၢခီစိးတခါအံၤန့ၣ် တၢ်အံၤတနံၤညါအံၤလီၤ အသီ 30 နီၤ ပာ်ဖျါထီၣ်ဝဲဘၣ်ဆၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲသးလၢအ 29 သီမုၢ်နၤခီလံ, တနာ်က့တၢ်ကစီၣ်လီၤဝဲဒၣ်ကိၢ်ကိၢ်လၢၤလၢၤလီၤ. အဃိန့ၣ် ကွဲးလီၤဝဲအခိၣ်တီကအံၤနီၤ วิสามัญขบวนการค้ายาเสพติด ซิ่ง วีออส ชน ตชด ยึดยาบ้า 2 ล้านเม็ด ပမ့ၢ်တဲလၢကညီကျိာ်ဒီး ခးသံဝဲဒၣ်ပှၤဆါကသံၣ်မူၤဘှီးနီၤ, ပှၤဘၣ်မူဘၣ်ဒါပၢၤကီၢ်ဧါ တီၡဒီအဒူၣ်န့ၣ်, အဝဲဒၣ် နီၣ်ဝဲဒၣ်ကါ វីអစ ပမ့ၢ်တဲလၢပှၤကစၢၢ်ခိၣ်အကျိာ်န့ၣ် ကါခိၣ်ပံးခံပံးယါ รถเก๋ง န့ၣ်နီၤ, အဝဲဒၣ်ဘၣ်ထံးဝဲဒၣ်ဒီးတီၡဒီ တဲဝဲဒၣ်နီၤ, ဝံၤဘျီန့ၣ် တၢ်ဃုကွၢ်က့ၤလၢအကါလီၢ်ခံန့ၣ် ထံၣ်ဝဲဒၣ်ကသံၣ်ကသ့ၣ် ကၠီၣ်တဲၣ်သူတၢ်ကတိၤ ยาเสพติดให้โทษประเภทหนึ่ง နီၣ်ဂံၢ်တၢလီၤပာ်ဝဲဒၣ် ice မ့ၢ်ဂ့ၤ ယါဘၣ် heroin တၢ်ဒူၣ်န့ၣ်နီၤ, အဃိန့ၣ် န့ၢ်ဝဲဒၣ်အဖျၢၣ်ခံကကွဲၢ်န့ၣ်လီၤ. ပကလဲၤကွၢ်ကွၢ်လၢတၢ်ကစီၣ်တဲဝဲတၢ်လီၢ်တၢ်ကျဲလၢအကဲထီၣ်သး မ့ၢ်တၢ်လီၢ်ဖဲလဲၣ်နီၤ. တၢ်ကစီၣ်တဲဝဲဒၣ်ဒ်အံၤ ဖဲသီ 30 နီၤ ပာ်ဖျါထီၣ်ဝဲဒၣ်တနံၤညါအံၤနီၤ စံးဝဲဒၣ်ဖဲ 29 သီ 9 နၣ်ရံၣ် မံးနံး 30 နီၤ တဲဝဲဒၣ်ဒ်န့ၣ်နီၤ, ပှၤဘၣ်မူဘၣ်ဒါ ကၠီၣ်တဲၣ်သူတၢ်ကတိၤ เจ้าหน้าที่ชุดการข่าว နီၤ ပှၤလၢအမၤတၢ်ကစီၣ်လူၤဃုသ့ၣ်ညါဝဲဒၣ် ကသံၣ်မူၤဘှီးအဂ့ၢ်မတၤတဂၤဆါဝဲလဲၣ် ပှၤကဆှၢဖဲလဲၣ်, ဒ်သိးလၢသုတဝၢ်ဃီလၢဝ့ၢ်ဘီကိးတဂ့ၤန့ၣ် အဝဲသ့ၣ် အိၣ်ဒီးအတၢ်မဲာ်ချံ အိၣ်ဒီးထီၣ်လါယ့သ့ၣ်တဖၣ်လၢပှၤတသ့ၣ်ညါအီၤဘၣ်. ဘၣ်ဆၣ်သနာ်က့ တၢ်ကစီၣ်တခါအံၤစံးဝဲဒၣ်ဒ်အံၤနီၤ, တၢ်မၤ အဝဲ team လၢအမၤလီၤမၢ်ကွံာ် မၤဟးဂီၤကွံာ်တၢ်မူၤတၢ်ဘှီးနီၤ, ပတဲမး တီၡဒီနီၤ กองร้อยตำรวจตระเวนชายแดน နီၣ်ဂံၢ် 334 နီၤ ပာ်ဖှိၣ်ထီၣ်လီၤအသးဒီး တၢ်မၤလီၢ်ခိၣ်ကျၢၢ်လၢတၢ်မၤလီၤမၢ်ကွံာ်တၢ်မူၤတၢ်ဘှီးနီၤ, အခီပညီလၢပှၤလၢတၢ်မဲာ်ညါဖိသ့ၣ်တဖၣ်န့ၣ်သုနီၤ, ဒီးအဝဲပိာ်ထွဲဝဲဒၣ်ကါတခိၣ်နီၤ, မ့ၢ်ဝဲဒၣ်တၢ်ပနီၣ်လၢအဝဲသ့ၣ်ညါဝဲဒၣ်လၢတၢ်တီဝဲဒၣ်ဒီးကသံၣ်မူၤဘှီး ဒီးကဆှၢလီၤဆူဝ့ၢ်ပူၤ, မ့ၢ်ဖျိလီၤလၢဝ့ၢ်ကံၢ်မဲအဝ့ၢ်ခၢၣ်သးတဘျီဃီဒီး အဝဲဝဲဒၣ်န့ၣ်ကလဲၤလၢဘီကိး ကၠီၣ်တဲၣ်ကဝဲ กระจาย နီၤ ကလဲၤဝဲအဆံၣ်အဒ့သ့ၣ်တဖၣ်, ကါတခိၣ်အံၤန့ၣ် ยี่ห้อ နီၤ အမျိုးအစား Toyota Vios အဝဲဒၣ်အတၢ်န့ၣ် အဝါ အမံၤအသၣ် ဒ်သိးလၢအနၢ်ဘၢဒုတကွဲးဖျါ ဘၣ်ဆၣ်သနာ်က့ တၢ်လီၢ်တၢ်ကျဲန့ၣ် ကံၢ်မဲကွဲးလီၤဝဲ တၢ်လၢကါတခိၣ်တခိၣ်န့ၣ် အိၣ်ဒီးအအိၣ်တၢ်လီၢ်တၢ်ကျဲ ကံၢ်မဲတဲဝဲဒၣ်နီၤ, အဝဲဒၣ်မ့ၢ်ဝဲဒၣ်ပှၤမၤဆါကသံၣ်ကပၢ်မူၤဘှီးအကါ လၢအဝဲတီဆှၢဝဲမးမးဒီးပူၤဖျဲးဝဲမးမး, တၢ်တဘျီညါအံၤ ပှၤလူၤဝဲအီၤ ပှၤသ့ၣ်ညါ ပှၤပိာ်ထီၣ်ခံတုၤလၢစးထီၣ်လၢအနီထီၣ်ကါလံ ပှၤမၤဆါကသံၣ်တခါအံၤကိးဝဲဒၣ် กลุ่มดอยแหลม မ့ၢ်ဝဲဒၣ် ดอยแหลม အဖှဲးစံ လၢအဆှၢကသံၣ်ကပၢ်သ့ၣ်တဖၣ်န့ၣ်လီၤ. တၢ်လီၢ်တၢ်ကျဲဘၣ် ดอยแหลม သဝီ ดอยแหลม ဒီး သဝီနီၣ်ဂံၢ် 13 แม่อาย อำเภอแม่อาย จังหวัดเชียงใหม่ တၢ်လၢ เชียงใหม่ เชียงราย ပိာ်အမံၤပိာ်သၣ်တုၤဒိၣ်မး ဒီပုၢ်ဝဲၢ်သ့ၣ်လၢတၢ်မၤဆါကသံၣ်ကပၢ် အါတက့ၢ်လၢဟဲလၢကလုာ်ဒူၣ်သ့ၣ်တဖၣ် တမ့ၢ်ကညီဖိဘၣ် ပှၤဖီၣ်န့ၢ်အါလၢကလုာ်ကါဃၢၤနၤဧၢ, တပာ်ကညီဖိကြီကြီဘၣ်, ကတဲမးတနၢ်ဟူဘၣ်စ့ဘၣ်နၤဧၢနီၤ. ဒီးပိာ်ပိာ်ဝဲအခံန့ၣ် တဲဝဲဒၣ် နုာ်လီၤဝဲဒၣ်လၢ ကျဲဖးဒိၣ်နီၣ်ဂံၢ် 416 လၢသဝီစၣ်ထိ သဝီနီၣ်ဂံၢ် 6 ตำบล ခီဒု မလံကၤ อำเภอแม่อาย จังหวัดเชียงใหม่ နီၤ. အဝဲဒၣ်န့ၣ်ပှၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢပှၤလူၤပိာ်ထွဲတၢ်သ့ၣ်တဖၣ်န့ၣ် အိၣ်ဒီးစုကဝဲၤစ့ၢ်ကီးတၢ်နကဲပၢၤကီၢ်ဒု တီဆှီဒီဒုပၢၤကီၢ် ตำรวจตระเวนชายแดน ကိးဝဲနီၤ, ပၢၤကီၢ်လၢထံဆၢကီၢ်ဆၢ အဝဲဒၣ်န့ၣ် တၢ်ဒုးထီၣ်ဘၣ်ဒုးလီၤ, ဒုးလီၤ, ဒုးသ့ ကူအသီဒုဂ့ၤဒိၣ်မးလီၤ, အခီၣ်ဖံးခီၣ်ဖျီၣ်ဒ်သိးသုးလီၤ. ဒီးပှၤလူၤပိာ်ထွဲဒၣ်တီဆှီဒီလၢလူၤပိာ်ထွဲဝဲကါတခိၣ်န့ၣ် ဟ့ၣ်ဝဲတၢ်ပနီၣ်လၢမ့ၣ်အူ မၢဝဲဒၣ်အိၣ်ပတုာ် မၢဝဲဒၣ်အိၣ်ပတုာ်ဘျီဒီး မီၢ်တကါတခိၣ်န့ၣ် ယီဆူၣ်ထီၣ်ဝဲ နီဆူၣ်ထီၣ်ဝဲ တဲဝဲဒၣ် ဒီးနၤလူလူယၤလူလူ နၤချ့ချ့ယၤချ့ချ့, တပျၢ်နၢ်ဃီန့ၣ် တဲဝဲဒၣ်ကါတခိၣ်န့ၣ် ဝဲ ကါလၢအတီကသံၣ်ကပၤတခိၣ်န့ၣ် ပဝဲပဘျၢၣ်ဝဲဒၣ် တီဆီဒီအကါတခိၣ်န့ၣ်, တနာ်က့ၤခီဒုး တၢ်ကစီၣ်တတဲဝဲဘၣ်လၢ အဘၣ်ဒိဘၣ်ထံးဆံးအါလဲၣ်တပာ်ဖျါထီၣ်ဝဲဘၣ်, ဒီးတကးဒံးဘၣ်ထုးထီၣ်ဝဲကျိတၢ် ပှၤဆါကသံၣ် ပှၤနီၣ်ကါဒီးကါတခိၣ်န့ၣ် ဝံအီၣ်ဝါဝါတခိၣ်န့ၣ် အိၣ်ခံဂၤ, မ့ၢ်အဝဲတဂၤန့ၣ် နီၣ်ကါအဝဲတဂၤထုးထီၣ်ကျိခးဝဲဒၣ် ပတဲယလဲၣ်နီၤ ပှၤဘၣ်မူဘၣ်ဒါပၢၤကီၢ်တီဆီဒီန့ၣ်, ဒီးဖဲန့ၣ် တီဆီဒီစ့ၢ်ကီး ခးကဒါက့ၤအဝဲသ့ၣ်လၢကါခီၣ်ရံၣ်, ကဘၣ်ခးဖျိဝဲဒၣ်ကါပ့ၤဒ်သိးလၢကါလဲၤတၢ်သုတန့ၢ်တဂ့ၤ, အဝဲဒၣ်ကနၣ်ဝဲဒၣ်လၢ ပှၤခံဂၤန့ၣ် ကနၣ်ဝဲဒၣ်စံၣ်တပူၤလၢၤဘၣ်နၤ အဝဲ စံၣ်လီၤတဘျီဃီဃီန့ၣ် လီၢ်ဝဲလၢစံၣ်ပျီပူၤန့ၣ် တဲဝဲဒၣ် ကဲအံၤထီၣ်ဝဲဒၣ်လၢ ကါပူၤဒီး အိးထီၣ်ကါတြဲၤ ပ့းတံမးတချုးဘၣ် စံၣ်လီၤဝဲဒၣ်လၢစံၣ်ပျီပူၤ, ဒီးဖဲန့ၣ်တၢ်ခးလီၤဘၣ်ကဲထီၣ်ဝဲဒၣ် 3 မံးနံး ယဆိကမိၣ်စံၣ်ယဲန့ၣ်ခးတၢ်တဘူၣ်လၢၤဘၣ် နာ်က့ၤခီလၢပှၤကခးအီၤဃီ, ပၢၤကီၢ်ခးအဝဲသ့ၣ်စံၣ်ဝဲဒၣ် 3 မံးနံး, ဒီးသံဝဲဒၣ်တဂၤ, ဒီးစံၣ်ပူၤဖျဲးဝဲတဂၤန့ၣ်လီၤ. တုၤလၢကျိသီၣ်ဘူၣ်အီၤတဘျီဃီန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢလဲၤထံၣ်ဝဲဒၣ် ပှၤဆါကသံၣ်န့ၣ် သံဝဲဒၣ်ဖဲပှၤစံၣ်ပျီပူၤတဂၤ, အဝဲတဂၤန့ၣ် စံၣ်ပူၤဖျဲးဝဲဒၣ်အသးန့ၢ်ဝဲဒၣ်န့ၣ်လီၤ. ဒီးအိးထီၣ်ဝဲဒၣ်ကါဝံအီၣ်အခံကိန့ၣ် ထံၣ်ဝဲဒၣ်ကသံၣ်ကသ့ၣ်အတဲ 10 တဲဝဲဒၣ်နီၤ, မ့ၢ်တဲဒိၣ်တဲဆံးသ့ၣ်ညါဘၣ်, ကိးဝဲဒၣ် 10 กระสอบ နီၤ, ခဲလၢာ်ခဲဆ့ဒိးဝဲဒၣ်န့ၣ် အဖျၢၣ်ခံကလီညါန့ၣ်လီၤ. တဲဝဲဒၣ်ဒ်န့ၣ်, ဒီး ပှၤဖီၣ်တၢ်ချုးသ့ၣ်တဖၣ်န့ၣ် ကပာ်ဖျါထီၣ်လီၤတံၢ်လီၤဆဲးက့ၤဝဲဒၣ်တဘျီကဒီးခါခါအံၤ ဘၣ်မတၤဒ်လဲၣ် ကသံၣ်ကပၤသ့ၣ်တဖၣ်န့ၣ် ဘၣ်ဆှၢဝဲဒၣ်လၢပၢၤကီၢ်ရူၢ်လၢမဲၢ်အါ တဲဝဲဒၣ်ဒ်န့ၣ် ဒီးပှၤလၢ စံၣ်ဖျိးတဂၤန့ၣ် တၢ်ကလူၤဃုသ့ၣ်ညါက့ၤအမံၤအသၣ် ဒီးပၢၤကီၢ်ကပာ်ဖျါထီၣ်ဝဲကသံၣ်ကပၤလၢအဖီၣ်ဝဲန့ၣ် တကးဒံးဘၣ် ပှၤဘၣ်ထွဲဘၣ်ဃးထဲလၢပှၤခံဂၤဒုးတကးဘၣ်နီၤ, အဝဲဒၣ်န့ၣ်မ့ၢ်ဒၣ်ပှၤဆှၢတၢ်ဖိ, မ့မ့ၢ်လၢပှၤဆါတၢ်အခိၣ်လၢခိၣ်ဘိန့ၣ် တၢ်ကသမံသမိးဃုသ့ၣ်ညါက့ၤဝဲဒၣ် တုၤလၢ ပၢၤကီၢ်သ့ၣ်တဖၣ်ဒိးန့ၢ်ဝဲဒၣ်တၢ်စံးဆၢတစုန့ၣ်လီၤ. အဝဲဒၣ်သးသမူဘၣ်ဟးဂီၤဝဲဒၣ်လၢ တၢ်မၤဆါကသံၣ်ကပၤနီၤ, တၢ်ကမၣ်ထံကီၢ်တၢ်ဘျၢဒီး နမၤဒ်န့ၣ်ဒုးပ့ၢ်ဝဲလဲၣ်နီၤ, သးသမူယူၤထီၣ်ခီလီၤလီၤ, ဟံၣ်ဖိဃီဖိမ့ၢ်အိၣ်ဒီး ဘၣ်အိၣ်လီၤတဲာ်က့ၤလၢခံတၢ်နးတချုး, တၢ်တဂ့ၤဘၣ်. OK နီၤ, တၢ်ကစီၣ်န့ၣ်ပာ်ဖျါဝဲတုၤန့ၣ်လီၤ. ယိၤတၢ်ကစီၣ်ဖဲကဲထီၣ်သးဖဲမဲၢ်အါ အတၢ်လီၢ်တၢ်ကျဲ, ပှဲၤဒီးတၢ်ယူးယီၣ်ပာ်ကဲ,